နံၤလၢအဂ့ၤနီၤ သကိးမီၢ်သကိးဒီပုၢ်ဒီဝဲၢ် မိၢ်ပၢ်ဖံဖု ခိၣ်နၢ်သရၣ်သမါ ဖိဒိၣ်ကၢ်လံၤ တံၤသကိးသ့ၣ်တဖၣ်နီၤ အဝဲဒၣ်အိၣ်ဒီးတၢ်ကစီၣ်တခါနီၤ အံကၠါကွဲးလီၤဝဲဒၣ်နီၤ တၢ်ကစီၣ်တခါအံၤ ဘၣ်တၢ်ပာ်ဖျါထီၣ်ဝဲပှၤလၢ ပှၤသ့ၣ်တဖၣ်လၢအဲၣ်ဒိးကွၢ်လိတကွၢ်လိသ့လီၤ တဲဝဲဒၣ်နီၤ တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ ပှၤယ့ၤပူၤခွါတဂၤ အီၣ်ပံၤဒံးဒၣ် သ့ၣ်ညါဘၣ် မ့ၢ်အီၣ်ပံၤဒံးဧါ အီၣ်ပံၤဒံးဧါ ဒ်သိးသိးလီၤ တၢ်ခါန့ၣ်နီၤ အီၣ်ပံၤဒံး ကၠီၣ်တဲၣ်သူတၢ်ကတိၤကိးဝဲ ประหยัด တၢ်လၢ ประหยัด န့ၣ် သိဝဲဒၣ် စ့တသးတူၢ်ဘၣ် လၢအမၤတၢ်ဖံးတၢ်လၢန့ၢ်ဝဲန့ၣ် ပှဲၤထီၣ်ဝဲဒၣ် 21 နံၣ် ဒီးအစ့ပာ်ကီၤလၢ bank ပူၤန့ၣ် အိၣ်ဝဲဒၣ်အကကွဲၢ် 30 န့ၣ်လီၤ. တဲဝဲဒၣ်ဒ်န့ၣ် ဒီးတဲစ့ၢ်ကီးဝဲ ဒ်အံၤ တဲဝဲဒၣ် ပှၤလၢအဲၣ်ဒိးကွၢ်လိဒီးကွၢ်လိသ့ တၢ်ကျဲးစၢး ခီဖျိလၢတၢ်ကျဲးစၢးဖျဲလီၤဝဲဒၣ်တၢ်အိၣ်မူတနံၤဒီးတနံၤအဂီၢ်အဃိသတးန့ၣ် အဝဲဒၣ် လၢထီၣ်ပှဲၤထီၣ်တုၤလၢ အဖီတၢၣ်အတၢ်ပနီၣ်မး တၢ်လၢဖီတၢၣ် တၢ်ပနီၣ်တခါအံၤန့ၣ် ပှၤကညီကျိာ်လီၤနီၤ ဖီတၢၣ်ခါန့ၣ် ပှၤတနီၤနီၤ တဲဝဲဒၣ်မီထိၣ်န့ၣ် မ့တမ့ၢ်ပှၤကညီကျိာ်ဘၣ် တၢ်လၢမီထိၣ်န့ၣ် ပှၤကညီကျိာ်လီၤ အိၣ်ဒီးမီထိၣ်လၢကအီၣ်ပံၤဒံးတၢ်နီၤ ပကတဲမးလိၤလိၤန့ၣ် တၢ်လၢမီထိၣ်စံးတၢ်န့ၣ် တမ့ၢ်မီထိၣ်လၢကါ အစဲးအဖီကဟၣ်မီထိၣ်တမ့ၢ်ဘၣ်နီၤ တၢ်လၢမီထိၣ်စံးတၢ်န့ၣ် တၢ်ပာ်လီၤသး အိၣ်ဒီး คติธรรม မး ကၠီၣ်တဲၣ်သူတၢ်ကတိၤ ယကိးတဘၣ်လၢက့ဘၣ် คติธรรม အဝဲန့ၣ်မ့ၢ်တၢ်ပာ်လီၤသးတခါ ကညီအဝီၢ်တြဲတၢ်ကတိၤကိးဝဲဒၣ်လၢမီထိၣ်နီၤ ပှၤတနီၤနီၤဒီးတဲယၤဒ်မီထိၣ်န့ၣ် အဝဲဒၣ်မ့ၢ်ဝဲဒၣ် ကါစဲးန့ၣ်လီၤ. လၢသးသ့ၣ်ညါန့ၣ် ဝဲဒၣ်ပသ့ၣ်ညါလၢကါလီၤ. တၢ်စဲးဖီကဟၣ်မး ပကတဲဒ်ဒ် ကလဲၤတဲဒ်န့ၣ် ဘၣ်ဆၣ်ဒီးမီထိၣ်လၢကညီဝီၢ်တြဲစံးတၢ်န့ၣ် မ့ၢ်တၢ်ပာ်လီၤသးဃံးဃီၣ်ဒီးကျဲၤမုၢ်ဆူၣ် ဒီးအိၣ်မူထွဲဒ်သိးနတၢ်ပာ်လီၤသးအသိး ဒီးပှၤယ့ၤပူၤခွါတဂၤအံၤ အမၤဝဲဒၣ်ပှဲၤထီၣ်နၤဧၢ ဒီးတဲဝဲဒၣ်တနံၤတနံၤန့ၣ် အဝဲအီၣ်ဝဲဒၣ်ဆီဒံၣ်ချီ ဒီးမ့ၤ ဒီးတၢ်ဒိးစုၣ်ဆံၣ်န့ၣ် တၢ် နအိၣ်လၢခူပူၤဝ့ၢ်ပူၤ ထံကီၢ်လၢလဲၤထီၣ်လဲၤထီသ့ၣ်တဖၣ်န့ၣ် အိၣ်ဝဲတၢ်ဒိးလၢပှၤဒၢဝဲဒၣ်လၢတၢ်ဒၢပူၤန့ၣ်နီၤ. အဃိန့ၣ် နလဲၤပှ့ၤအီၣ်ဒီးအပှ့ၤဘၣ်ဝဲန့ၣ် အဃိန့ၣ်ထီဘိန့ၣ် အဝဲသူအီၣ်ဝဲတၢ်အိၣ်မူကန့ၣ် အီၣ်ဝဲတၢ်ဒိးတၢ်လၣ် တဘျီဘျီန့ၣ် အီၣ်ဝဲဒၣ် တအီၣ်မ့ၤစၢၤလိာ်ဘၣ် ဘၣ်တဘျီဘျီန့ၣ် မုၢ်ဟါလီၤခီဧါ မ့ၢ်မုၢ်ဂီၤခီဧါ အဝဲအီၣ်ဝဲဒၣ် တၢ်မနုၤလဲၣ်န့ၣ် တဲဝဲဒၣ် အီၣ်ဝဲဒၣ် เครื่องดื่มชูกำลัง ဒ်သိးလၢပကတဲလၢ เอ็มร้อย မ့ၢ်ဂ့ၤ တၢ်အီၣ်လၢ နအီၣ်လၢနတအဲၣ်ဒိးမံဘၣ်သ့ၣ်တဖၣ်န့ၣ် တၢ်အီၣ်န့ၣ် တမ့ၢ် แอลกอฮอล์ ဘၣ်နီၤ. ဒီးတဲဝဲဒၣ်အဂံၢ်အဘါန့ၣ် အိၣ်ဒီးတၢ်ဂံၢ်တၢ်ဘါကစီဒီလီၤ. ပှၤအံၤသူအီၣ်ဝဲတၢ်ဆၢကတီၢ်လၢ exercise လၢတၢ်ဆၢကတီၢ်လၢအိၣ်ဒီးအီၣ် ခီဖျိသးလၢ အဝဲအဲၣ်ဒိးပာ်ဂ့ၤဝဲဒၣ်စ့န့ၣ် တုၤလၢအထီၣ်ဘးဝဲဒၣ်အကကွဲၢ် 100 လၢစ့ယ့ၤပူၤနီၤ เยน ကိးဝဲဒၣ်နီၤ 100 ล้านเยน တၢ်လၢ 100 ล้านเยน ဒီး အဝဲကထီၣ်မ့ၢ်ဒွးလၢစ့ယိၤန့ၣ် ကအိၣ်ဝဲဒၣ်အကကွဲၢ် 23 ကကွဲၢ် 3 ကလီၢ် 5 ကလး 1000 ဘး အဝဲန့ၣ်ဒုးကိးမ့ၢ်ကဲကန့ၣ်န့ၣ်ဒုးဒီးပှၤ လၢထီၣ်ပှဲၤထီၣ်တုၤလၢနဖီတၢၣ်နတၢ်ပနီၣ်ကဒၣ်ယၢၢ် မ့မ့ၢ်ယဲဒၣ်ဒုးယမၤတပ့ၢ်ဘၣ် တဲလိၤလိၤနီၤ မၤဒီးအီၣ်လီၤ မၤဆူၣ်ဆူၣ်အီၣ်ဝံၣ်ဝံၣ်လီၤ ကယဲၢ်တၢ်အီၣ်လၢအဲၣ်ဒိးအီၣ်န့ၣ် ယ စ့တအိၣ်ဘၣ်ဘျီ ထီၣ်ကမါဒံး ပတဲတဝၣ်ဒိနီၤ တၢ်အီၣ်လၢအဲၣ်ဒိးအီၣ်ဒီးတၢ်ဖံးတၢ်ညၣ်လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဝဲဒၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ်စ့ၢ်ကီးနီၤ တၢ်ဒိးတၢ်လၣ်လၢ အကဲဘျုးကဲဖှိၣ်သ့ၣ်တဖၣ် မ့မ့ၢ်ပှၤယ့ၤပူၤပိာ်ခွါတဂၤအံၤန့ၣ် တၢ်ကစီၣ်ပာ်ဖျါထီၣ်လၢ အံကၠါတၢ်ကစီၣ်ပာ်ဖျါဝဲ အဝဲပာ်လီၤဝဲအတၢ်အိၣ်မူန့ၣ် ဃံးဃီၣ်ဒီးကျဲၤမုၢ်ဆူၣ်ဒီး မၤဝဲဒၣ်န့ၣ်တပှၢ်တၢၢ်န့ၣ်လီၤ. တၢ်လၢ ประหยัด န့ၣ် အီၣ် ပကတဲဒ်လဲၣ်နီၤ အီၣ် ประหยัด အီၣ်တၢ်စှၤစှၤဒီးတၢ်လၢအတလိၣ်ဘၣ်သ့ၣ်တဖၣ်န့ၣ် အီၣ်ပံဒံး အီၣ်ပံဒံး ပကတဲမးလၢအီၣ်ပံဒံးတသ့သ့နီၤ ပှၤကညီလၢအပံဒံးဒီးအစ့အိၣ်လီၤ. ပကတဲမးဒ်န့ၣ် မ့မ့ၢ်ဒ်သိးနကၠီဒံၣ်နိဒုး အီၣ်ပံဒံးတၢ်တသ့ဘၣ်. တၢ်လၢအဲၣ်ဒိးအီၣ်ဒီးအီၣ်လီၤ ပှ့ၤအီၣ်လီၤ. စ့မ့ၢ်အိၣ်ဒီးပှ့ၤလီၤ. စ့တအိၣ်ဘၣ်ဒီးဃုအီၣ်တၢ်ဒိးတၢ်လၣ်လီၤ. ဃုအီၣ်တၢ်လၢထံနၢ်ထံတိာ်ပူၤ အဝဲလံၣ်အယုၢ်အဒ့ၣ်အညၣ်သ့ၣ်တဖၣ်နီၤ, မ့မ့ၢ်ပှၤယ့ၤပူၤခွါတဂၤအံၤန့ၣ် အဝဲဒၣ် အတၢ်မၤန့ၣ်န့ၢ်ဝဲဒၣ်ခံမတၤ, ဖဲလၢအဝဲပာ်စ့န့ၢ်ဝဲဒၣ် တနီၤလံန့ၣ် အဝဲကျဲးစၢးကွဲးဝဲဒၣ်ဒီး လံာ်အတၢ်ကွဲးဘၣ်ဃးလၢအနံၤ ကၠီၣ်တဲၣ်ကိးဝဲလၢ เคล็ดลับ ဒ်သိးနစ့ကအိၣ်န့ၣ် နဘၣ်မၤဒ်လဲၣ်, အဝဲကွဲးပာ်ဖျါထီၣ်ဝဲဒီးလံာ်တဘ့ၣ်ဒီး အဝဲဒၣ်န့ၣ် န့ၢ်ဘျုးန့ၢ်ဖှိၣ်ဝဲစ့ၢ်ကီးလၢတၢ်ဆါလံာ်လဲၢ်သ့ၣ်တဖၣ်, ပှၤအံၤပှၤမုၢ်နီၢ်လီၤ. အဝဲဒၣ် ပမ့ၢ်တဲလၢ အတရူး အတၢ်ကတိၤအကျိာ်န့ၣ် ဘၣ်မၤယဲ နၢ်ထုးနၢ်ထုးယဲန့ၣ် မ့ၢ်နီၤ. ဒီးတနံၣ်န့ၣ် အဝဲဒၣ်ဒိးန့ၢ်ဝဲဒၣ်စ့န့ၣ် ယဲၢ်ကကွဲၢ်ယ့လၢစ့ယ့ၤပူၤန့ၣ် လီၤတဲာ်ဝဲဒၣ်လၢစ့ယိၤန့ၣ်နီၤ, တကကွဲၢ် တကလီၢ်ဃုကလး ဃိးမၢ တနံၣ်အတီၢ်ပူၤန့ၣ် အဝဲအီၣ်ဝဲဒၣ်တၢ်န့ၣ် လၢအပှ့ၤဘၣ်လဲၤလဲၤစှၤစှၤလီၤ. အဃိသတးန့ၣ် အဝဲပာ်ဂ့ၤဝဲစ့, ဘၣ်မနုၤလဲၣ် အိၣ်ဒီးအတၢ်ပာ်လီၤ အတၢ်ပနီၣ်ပာ်လီၤဝဲဒၣ် ယကဘၣ်မၤန့ၢ်ထံဆါလီၤ. ဒ်သိးလၢ အဝဲပာ်ဂ့ၤစ့မ့ၢ်န့ၣ် ဒ်သိးလၢကဟးထီၣ်ဘၣ်လၢအတၢ်မၤလီၢ်ဒီး ကက့ၤအိၣ်က့ၤဝဲဒၣ် ကက့ၤဆ့ၣ်နီၤဖံးအီၣ်မၤအီၣ်က့ၤဝဲဒၣ်လၢအစ့ခံတခါ လၢအဒိးန့ၢ်ဝဲအပာ်ဂ့ၤဝဲသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် တဲဝဲဒၣ်အမၤတၢ်န့ၣ် တနံၤန့ၣ် 12 နၣ်ရံၣ်တကးဘၣ်, အဝဲဘၣ်တနံၤနံၤန့ၣ် ကိးလီၤဝဲကိးလၢ OT မး ทำงานล่วงเวลา အဝဲမၤဝဲ OT တၢ်ဆၢကတီၢ်ဘၣ်လံ ဘၣ်ဆၣ်သနာ်က့ အဝဲဟံးတၢ်ဆၢကတီၢ်မၤဝဲတုၤလၢဖးဖီမုၢ်, တုၤလၢဖးဖီမုၢ်န့ၣ် ထီဘိတဘိယူၢ်ဃီလီၤ. အဝဲဒၣ်န့ၣ် ကဲထီၣ်မးပှၤတဂၤလၢအအဲၣ်ဒိးသူၣ်ထီၣ်အတၢ်အိၣ်မူလၢတၢ်အီၣ်ကုာ်အီပှဲၤ, အဲၣ်ဒိးကဲထီၣ်ပှၤထူးပှၤတီၤမး ပကတဲလိၤလိၤ ပှၤလၢအကျိၣ်အိၣ်စ့အိၣ် အဲၣ်ဒိးကဲထီၣ်သထ့ အဲၣ်ဒိးကဲထီၣ်သ့ၣ်ခိၣ်, အဃိသတးန့ၣ် အဝဲကျဲးစၢးဝဲဒၣ်ဒီးတၢ်ကဲထီၣ်လိၣ်ထီၣ်ဝဲန့ၣ်လီၤ. အတၢ်မၤလၢအမၤဝဲဒၣ်န့ၣ် အိၣ်ဝဲဒၣ်လၢ company တဖျၢၣ်အဟံၣ်, company န့ၣ် တၢ်အိၣ်ဒီးပှၤတ့ဟံၣ်ပှၤဒုးအိၣ်ပှၤမၤတၢ်ဖိသ့ၣ်တဖၣ်, ဘၣ်ဆၣ်သနာ်က့ ကဘၣ်လၢအလုၢ်ပှ့ၤ, အတၢ်မၤန့ၣ်မ့ၢ်ဝဲဒၣ် furniture သ့ၣ်တဖၣ်, တၢ်တ့ခးတ့စပွဲ အမတၤဒုလဲၣ်သ့ၣ်တဖၣ်န့ၣ်, ပကတဲမး furniture နီၤ, တ့ ကတ့လၢပှၤမံသ့ၣ်တဖၣ်စ့ၢ်ကီးနီၤ, အဝဲမၤတၢ်လၢ company တဖျၢၣ်ဒီးတပာ်ဖျါဝဲမံၤစ့ၢ်ကီးဘၣ်နီၤ. ဒီးတၢ်လၢတလါအတီၢ်ပူၤန့ၣ် အဝဲန့ၢ်ဝဲဒၣ်သၢကလး, လၢစ့ယံၤပူၤန့ၣ် လီၤတဲာ်ဘၣ်ဝဲဒၣ်စ့ယိၤန့ၣ် 7000 ဘး 7 မၢ, ပကတဲမးဒၣ် 7 မၢဒုးအတအါဘၣ်ဧါ လၢစ့ယိၤ, အဃိသတးန့ၣ် ကဘၣ်အီၣ်ပံာ်ဒံးဝဲကဒၣ်ယၢၢ် ပမ့ၢ်ဆိကမိၣ် ပမ့ၢ်ကွၢ်က့ၤလၢအစ့လါလၢအဒိးန့ၢ်ဝဲတလါ 7 မၢလီၤလၢစ့ယိၤန့ၣ်နီၤ. ဒီးတကးဒံးဘၣ် အ microwave လၢမၤကိၢ်ထီၣ်တၢ်အီၣ်လၢအဒၢးန့ၣ် တၢ်ဟးဂီၤန့ၣ် တဲဝဲဒၣ်နီၤ, တဲတၢ်ဟးဂီၤန့ၣ် တလဲၤဘှီဂ့ၤထီၣ်ဝဲဘၣ်. အဝဲဒၣ်အီၣ်ပံာ်ဒံးတၢ်တပှၢ်တၢၢ်လီၤ, တဘှီဂ့ၤထီၣ်ဘၣ် တၢ်လၢကအဲၣ်ဒိးမၤကိၢ်ထီၣ်ဝဲဒၣ် သ့ၣ်တဖၣ်တၢ်အီၣ်လၢအလီၢ်လံၤမ့ၢ်ဂ့ၤ လၢအလီၤခုၣ်မ့ၢ်ဂ့ၤ အဲၣ်ဒိးမၤကိၢ်ထီၣ်ဝဲန့ၣ် အဝဲလဲၤလၢ ကါမဲာ်ကလၤန့ၣ် ပာ်လီၤဝဲဒၣ်ဒ်သိးလၢတၢ်ကကိၢ်လူၤထီၣ် လၢအတံၤသကိးကါအီၤ တမ့ၢ်အကစၢ်ကါဘၣ်, တမ့ၢ်အကစၢ်မီထိဘၣ်နီၤ. အဃိသတးန့ၣ် တၢ်မၤတခါအံၤန့ၣ် ပကတဲမးလၢပှၤလၢအပံဒံမူနီတဂၤဒီးပတဲသ့လီၤ, ပှၤပံဒံမူနီတဂၤ, အဝဲန့ၣ် ကိညါမ့ၢ်ဒၣ်အိၣ်တဂၤနီၤ, မ့မ့ၢ်အိၣ်နီၢ်ဒီးအဖိအမါဒီး တၢ်နမၤယါန့ၣ်ဒီး မုၣ်ကနီၤ ပှၤပိာ်မုၣ်စံၣ်ဘၣ်နၤတၢ်ဃီနီၤ, ကတဲညီလိၤလိၤ, တၢ်ပံဒံတလၢလဲၣ်ကဲဆီၣ်ကွၢ်က့ၤနီၤ, နာ်က့ပံဒံမးန့ၣ် အတၢ်မုၢ်လၢ်တီၢ်ပာ် အတၢ်ပညိၣ်ကွၢ်စိဒီးလၢထီၣ်ပှဲၤထီၣ်ဝဲ အစ့ပာ်ကီၤလၢ bank န့ၣ် အဝဲဒၣ်လၢထီၣ်ပှဲၤထီၣ်ဒ်သိးအတၢ်ပာ်ပနီၣ်န့ၣ်လီၤ. တဲဝဲဒၣ် တၢ်ကစီၣ်ခိၣ်တီန့ၣ် ကွဲးဝဲဒၣ် 21 နံၣ် မ့မ့ၢ်လၢအမၤဝဲလၢထီၣ်ပှဲၤထီၣ်တပှၢ်တၢၢ်န့ၣ် အနံၣ် 20 ဒီးအလါ 10 တဲဝဲဒၣ်နီၤ, ဒီးဖဲ 2027 အံၤလီၤ. ဝံသးစူၤ 2024 မ့မ့ၢ်လၢကၠီၣ်တဲၣ် အဘိးဒးနံၣ်ခီဒီး ပကတဲမးလၢ 2567 မ့ၢ်နီၤ. OK နီၤ, မ့ၢ်တုၤလၢအတၢ်ဖံးတၢ်မၤဒၣ်အဝဲကွဲးဒီးလံာ်တခီခီန့ၣ် အကွဲး ဟ့ၣ်ကူၣ်ဟ့ၣ်ဖးဝဲဒၣ်အလံာ်အတၢ်ကွဲးန့ၣ် လဲၤပာ်လီၤဝဲဒၣ်လၢဆဲန့ၣ်ဒီး ပှၤပှ့ၤဖးတၢ်အါဒိၣ်မးစ့ၢ်ကီးနီၤ တဲဝဲဒၣ်နီၤ. မ့ၢ်တုၤလၢအဒိးန့ၢ်ဘၣ်ဝဲစ့ စ့လၢယ့ၤပူၤအစ့န့ၣ် ထီၣ်ဘးဝဲဒၣ် အကကွဲၢ် 135 ကကွဲၢ်တဘျီဃီဃီန့ၣ် အဝဲပာ်ဖျါထီၣ်ဝဲဒၣ် အတၢ် အတၢ်လၢထီၣ်ပှဲၤထီၣ် အတၢ်တုၤဝဲဒၣ်လၢအတၢ်ပညိၣ်တိာ်ပာ် တၢ်တိာ်ကျဲၤန့ၣ် လၢထီၣ်ပှဲၤထီၣ်ဝဲဒီး ပာ်ဖျါထီၣ်လၢ media အပူၤတထံၣ်ဃီလီၤ. ဒီးအဝဲကွဲးစ့ၢ်ကီးဒီးတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်လၢပကဘၣ်မၤဒ်လဲၣ် ဒ်သိးလၢပကန့ၢ်ဘၣ်စ့နီၤ တဲဝဲဒၣ်. အဝဲဒၣ်န့ၣ် တၢ်လၢပှၤယံၤပူၤဖိဒူၣ်န့ၣ် ပှၤခိၣ်နူာ်ဂ့ၤဒိၣ်မး, ဘၣ်ဆၣ်သနာ်က့ ယဆိကမိၣ်သးလၢပှၤကမၤဝဲဒၣ်ဒ်သိး ပိာ်ခွါတဂၤအံၤန့ၣ်ဒုးအိၣ်လၢအစှၤလီၤ. ပှၤပိာ်ခွါတဂၤတမ့ၢ်လၢပှၤပိာ်ခွါညါပှၢ်က့ၤ ပှၤကျဲးစၢးပာ်က့ၤစ့ဘၣ်ဒီး ကမ့ၢ်ပှၤဖှီၣ်ဖိယာ်ဖိလၢ အအိၣ်ဒီးတၢ်ပညိၣ်ကွၢ်စိဒီးမၤဝဲန့ၢ်ဃံးခီၣ်ဒီးကျၢၤမုၢ်ဆူ ကိးညါမ့ၢ်တအီသံးဘၣ်, မ့ၢ်ကွဲဒီးလၢသံးလၢဘဲတထံၣ်ဒုး ယဆိကမိၣ်သးလၢအစ့ပာ်ကီၤဒုးတအိၣ်ဘၣ်. အဃိသတးန့ၣ် တုၤလၢအဝဲပာ်ဖျါတဘျီဃီန့ၣ် အဝဲမံၤပိၢ်သၣ်တုၤဝဲဒၣ်လၢဟီၣ်ခိၣ်ဒီဘ့ၣ်နီၤ, အလံာ်အတၢ်ကွဲးသ့ၣ်တဖၣ်လၢအတၢ်ဟ့ၣ်ကူၣ်သ့ၣ်တဖၣ်လၢအလံာ်တၢ်ကွဲးန့ၣ် အဆါဝဲဒၣ်န့ၣ် န့ၢ်အါထီၣ်ကဒီးဝဲနီၣ်မ့ၢ်အလီၢ်နီၤ. အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လၢ အဝဲဒၣ်အတၢ်မ့ၢ်ပှဲၤထီၣ်ဝဲဒ်သိးအဆိကမိၣ်ဝဲတပှၢ်ကတၢၢ်န့ၣ် အဝဲဒၣ်ကအိၣ်ဘှံးကဟးထီၣ်က့ၤဝဲလၢတၢ်ဖံးတၢ်မၤ ယဆိကမိၣ်သးလၢပှၤတဒူၣ်န့ၣ် ပှၤခိၣ်နူာ်ဂ့ၤနီၤ အဝဲကကွဲးအီၣ်က့ၤလံာ်နီၤ ကကွဲးဆါအီၣ်က့ၤအတၢ်ကွဲးသ့ၣ်တဖၣ် ဒီးအတၢ်လၢထီၣ်ပှဲၤထီၣ်ဝဲန့ၣ်လီၤ. ဒီးတၢ်ကစီၣ်ဆူမဲာ်ညါတဲဝဲတတီၤညါအံၤန့ၣ် စ့ပှ့ၤလီၤကဒီးနၤဧၢ တဲဝဲဒၣ် ယံၤပူၤအစ့ပှ့ၤလီၤအဃိသတးန့ၣ် အစ့ပာ်ကီၤလၢ bank န့ၣ် အတၢ်လီၤစှၤဝဲဒၣ် တၢ်နအီၣ်တသးတူၢ်ဘၣ်ဒီး စ့ပှ့ၤမ့ၢ်လီၤဒီး နတၢ်ကလီၤတၢ်ဃီ, သနာ်က့လီၤပတြၢၤနီၤ ပှၤဒ်အံၤတဖုန့ၣ် မ့မ့ၢ်ဝဲဒၣ်ဒီးပကွၢ်လိအီၤတသ့ဘၣ်, တတုၤထီၣ်ထီၣ်ဘးစ့ၢ်ကီးဘၣ်န့ၣ်လီၤ. ဒီးတကးဒံးဘၣ် ခဲခါအံၤန့ၣ် အဝဲအီၣ်က့ၤတၢ်အီၣ်န့ၣ် ဂီၤတၢ်အီၣ်န့ၣ် အဝဲ အအီၣ်က့ၤဝဲဆီဒံၣ်န့ၣ် အါကတၢၢ်န့ၣ် သၢဖျၢၣ်လီၤ ဆီဒံၣ်ချီန့ၣ်, ဒီးတအီၣ်ဝဲဒၣ်မ့ၤဘၣ် တအီၣ်တၢ်အီၣ်လၢအလုၢ်ဒိၣ်ပှ့ၤဒိၣ် တလဲၤအီၣ်တၢ်လၢစဲပူၤနီတဘျီဘၣ်. အါတက့ၢ်န့ၣ် အဝဲပှ့ၤအီၣ်ဝဲ ယိၤကိးဝဲဘၣ်မံၤမးမးတဒူၣ်န့ၣ် ဟဲက့ၤချီအီၣ်ဝဲ, ပာ်လီၤဝဲဒၣ်လၢအပတီၢ်ဖးထီလံ လၢအဂီၢ်န့ၣ်နီၤ ဒီးဆီဒံၣ်ဒီးမးမးန့ၣ်, မးမးထီဘိယၤန့ၣ်လီၤ အီၣ်ဝဲထီဘိတဘိယူၢ်ဃီ ဒီး ဘၣ်ဃးလၢတၢ်အိၣ်ဆူၣ်အိၣ်ချ့တခါန့ၣ် အတၢ်တနီၤဆိးက့ၤအလီၢ်ခံက့ဘၣ်နၤ တဲဝဲဒၣ်နီၤ, မနီၣ်ဆူၣ်ပူၤ မ့ၢ်တဲလိာ်ကွဲဝဲလၢပယီၤဖျၢၣ်နီၤ, အခီပညီတၢ်အိၣ်ဆူၣ်အိၣ်ချ့န့ၣ် အတၢ်တဟးဂီၤဘၣ် တၢ်ဂ့ၤဝဲဒၣ်တၢ်ဒ်လီၢ်လီၢ်လီၤ. ဒီး တၢ်ကစီၣ်န့ၣ်တဲဝဲဒၣ် မ့ၢ်အဲၣ်ဒိးကဲဒိၣ်ဒ်သိးပှၤယံၤပူၤဖိတဂၤအံၤ က့ၤမၤပိာ်ထွဲအခံန့ၣ်တက့ၢ်နီၤ. ပှၤတနီၤနီၤဒုးမၤဝဲကန့ၢ်ဧါသ့နီၤ, ဘၣ်ဆၣ်ပှၤတနီၤနီၤဒုး ပကွၢ်ဝဲဒၣ်ဧၢ ဒိၣ်ထီၣ် ကုၢ်ထီၣ်တၢ်လၢဟီၣ်ခိၣ်ချၢဃံဒီး တၢ်အိၣ်မူတမ့ၢ်လၢ အယံာ်အထၢက့ဘၣ် တကၠိတလီၢ်ဒီး ကျိၣ်မ့ၢ်အိၣ်စ့မ့ၢ်ဒီး ပှ့ၤအီၣ်တၢ်အီၣ်လၢအကဲဂံၢ်ကဲဘါလၢအဲၣ်ဒိးအီၣ် တၢ်အီၣ်လၢအဲၣ်ဒိးအီၣ်သ့ၣ်တဖၣ် ဘၣ်ဆၣ်ပှၤတနီၤနီၤဒီး အဝဲစ့းဃာ်ဝဲအသးသ့အဃိသတးန့ၣ်နီၤ ပကထံၣ်ဘၣ်မးလၢတၢ်လီၢ်ကိးတီၤဒဲး အဝဲသ့ၣ်တဖၣ်အစ့အိၣ်ခီဖျိလၢ တၢ်တကျဲးစၢးအီၣ်တၢ်လၢအလုၢ်ဒိၣ်ပှ့ၤဒိၣ်ဘၣ်သ့ၣ်တဖၣ် ပကထံၣ်ဘၣ်လီၤဆီဒၣ်တၢ်လၢ ဒီပုၢ်ဝဲၢ်ကီးလၤသူသ့ၣ်တဖၣ်နီၤ အဝဲသ့ၣ်န့ၣ် ဖဲလၢအစ့တအိၣ်ဒံးဘၣ်ခါန့ၣ် အဝဲသ့ၣ်တအီၣ်တၢ်ဘၣ်နီၤ ဟးဆါတၢ်န့ၣ် အီၣ်ဝဲမးတသးတူၢ်ဘၣ် အီၣ်တၢ်လၢ အပှ့ၤဘၣ်နီၤ မ့ၢ်တုၤလၢအစ့အိၣ်ဘျီဒုဒီး အအီၣ်ဝဲမးနီၤ ပှၤတဒူၣ်န့ၣ် အခီပညီန့ၣ် ကဲထီၣ်ဝဲဒၣ်တၢ်မၤလိတၢ်ကွၢ်လိတခါလၢ တၢ်ပာ်ဖျါထီၣ်ဝဲအဂ့ၢ်အကျိၤ ဘၣ်ဆၣ်ပှၤတနီၤနီၤဒုး ဟဲ comment ဝဲဒုးတဲဝဲဒၣ် ပံဒံဒိၣ်တလၢ ပှၤတဂၤ ယံာ်ယံာ်ဒီး အ့ၣ်ကဲဘူးအပျိၢ်ဃံလီၤ ပှၤကန့ၣ် ပှၤဟဲ comment ဝဲဒ်န့ၣ် အိၣ်တနီၤယံၤနီၤ ဒီးပှၤတနီၤနီၤန့ၣ် စံးစ့ၢ်ကီးဝဲဒၣ်ပှၤအံၤဒုး မ့ၢ်ဒၣ်ကၠီပှၢ်လီၤ. မုၣ်ကနီၤလၢကအဲၣ်အီၤတဂၤဒီး ကဘၣ်တူၢ်ဆါသးဒ်သိးအီၤ, ကဘၣ်ကိးအီၣ်တၢ်အီၣ်လၢ အအဲၣ်ဒိးအီၣ်ဝဲသ့ၣ်တဖၣ်န့ၣ်နီၤ ကဘၣ်ထုးသူၣ်ထုးသးဒီး အကဘၣ်ကွၢ်လိဝဲပှၤတဂၤမ့ၢ်န့ၢ်မးန့ၣ် ကကဲထီၣ်ဝဲအသးသမူတံၤသကိးသ့, ပတဲမးလၢကဲထီၣ်အမါသ့နီၤ. မၤဝဲမ့ၢ်တကဲဘၣ်န့ၣ်နီၤ အဝဲဒၣ်ကဲထီၣ်ဝဲဒၣ်ပှၤပိာ်ခွါယံၤပူၤခွါတဂၤ အမါတကဲနီတဂၤဘၣ်နီၤ. ပှၤပိာ်မုၣ်န့ၣ် တၢ်တနီၤနီၤအဲၣ်ဒိးလဲၤအီၣ်တၢ်လၢ တၢ်အီၣ်လီၢ်လၢအမံၤဒိၣ်ယ့ၣ် မ့တမ့ၢ်ဘၣ်တၢ်အီၣ် ပှၤဆါတၢ်အီၣ်လၢ ကျဲကပၤမ့ၢ်ဂ့ၤသ့ၣ်တဖၣ်န့ၣ် လၢအဝံၣ်ဒီးအိၣ်ဒီးဒူၣ်က့ၤ ပှၤပိာ်မုၣ်တနီၤနီၤတဲဝဲဒၣ်မၤတဖ့ၣ်ဘၣ် တဲဝဲမ့ၢ်ကဲအမါဒီး အီၣ်မၤမးလဲၤကိးဒီး ဆီဒံၣ်ဒီးပှၤမၤတဖ့ၣ်ဘၣ်နီၤ တဲဝဲဒၣ်နီၤ. ဘၣ်ဆၣ်သနာ်က့နီၤ ယဆိကမိၣ်သးလၢ တုၤလၢအဝဲကျိၣ်အိၣ်စ့အိၣ်ခီဒီး အတၢ်မ့ၢ်ကဲထီၣ်သး တုၤလၢနစ့အိၣ် အကကွဲၢ် 135 ကကွဲၢ်ဒီး ယဆိကမိၣ်သးလၢ အဲၣ်ဒိးအီၣ်တၢ်ဖံးတၢ်ညၣ် လၢအဝံၣ် တၢ်အီၣ်လၢအဝံၣ်လၢအမံၤဒိၣ်သ့ၣ်တဖၣ်ဒီး ယဆိကမိၣ်အီၣ်ဝဲကသးတူၢ်ဘၣ်သုနီၤ တုၤလၢန့ၣ်ဘျီန့ၣ်နီၤ အမ့ၢ်မၤဝဲကအံၤထီဘိဒီးအဖိအလံၤ တၢ်လီၤစၢၤလီၤသွဲၣ် စၢၤသွဲၣ်မ့ၢ်တအိၣ်ဘၣ်ဒီး ယဆိကမိၣ်လၢတၢ်ကနးလၢအဂီၢ်စ့ၢ်ကီး သနာ်က့ဒီး အဝဲမ့ၢ်ပှၤလၢသူၣ်ထီၣ်တၢ်မံၤဒိၣ်သၣ်တုၤတဂၤလၢ ဟီၣ်ခိၣ်ဒီဘ့ၣ်သ့ၣ်ညါအီၤ မ့ၢ်ပှၤလၢအီၣ်ပံာ်ဒုးတၢ်သ့ဒီး ကဲထီၣ်ဝဲဒၣ်သထ့တဂၤန့ၣ်လီၤ. တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ ဒီပုၢ်ဝဲၢ်သ့ၣ် အိၣ်ဆူၣ်ချ့မၤန့ၢ်အီၣ်ကဲ လဲၤထီၣ်လဲၤထီပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.